ဘါထုကဖၣ်ဒၣ်ထီက့ၤဒီးကစၢ်ဧၢ, တၢ်ဘျုးဒိၣ်မးလီၤ. နကလုၢ်ကထါလၢပကဆိကမိၣ်သကိးအံၤ, ပဃ့ညါနၤမၤစၢၤပှၤ လၢပကနၢ်ပၢၢ်ညီကဒၣ်နကလုၢ်ကထါအံၤ, ဒီးသူၣ်လၢသးလၢပသူၣ်ကံၢ်သးလဲအပူၤ, ဒီးမဲထီၣ်ဒိၣ်ထီၣ်ဖီထီၣ်သးထီၣ်န့ၣ်ကသ့န့ၣ် မၤစၢၤပှၤလၢယ့ၣ်ၡူးခရံာ်အမံၤအပူၤ ပစံးထီၣ်ပတြၢၤဒီးပဃ့ညါနၤလၢကစၢ်ဧၢ, အၤမ့ၣ်. ဆိကမိၣ်သကိးလံာ်စီဆှံ ဖိတဒ့ဒီးဟံးန့ၢ်သကိးတၢ်ဂံၢ်တၢ်ဘါနီၤ. အဝဲ ပထံၣ်ဘၣ်လၢလံာ်စီဆှံ, လံာ်စီဆှံလၢ ဝံယဃ့းစက့လးနီၤ 37 တခါအံၤနီၤ, 37 တခါအံၤန့ၣ် အဝဲ ကစၢ်ယွၤ ဒုးထံၣ်ဝဲ ဝံယဃ့းစက့လးလၢတၢ်ဃံကွဲလၢအဃ့ထီနးမးတခါန့ၣ် အဂ့ၢ်အကျိၤတစဲးဖိနီၤ. ဒီး လံာ်စီဆှံတဲဝဲလၢ ကစၢ်ယွၤအသးစိာ်ထီၣ် ဝံယဃ့းစက့လးလၢ ကစၢၢ်ကစုပူၤတဲ ဒီးအမၢအဝါတရံးကစၢၢ်ကစုဒီးပျါန့ၢ်ဝဲလၢတၢ်ဃ့လၢအဃ့ထီနးမးတခါန့ၣ် ဒီးအဝဲတဲဖဲန့ၣ် ကစၢ်ယွၤတဲ ကိးဝဲဝံယဃ့းစက့လး ပှၤကညီဖိခွါဧၢ တဲ, တၢ်ဃံတၢ်ကွဲအံၤန့ၣ် မူထီၣ်ကသ့ဒံးဧါ, သံကွၢ်ယဲန့ၣ်တဲ, ဒီးအဝဲစံးဆၢလၢ ကစၢ်ယွၤဧၢ နသ့ၣ်ညါန့ၣ်လီၤ တဲ. ဒီးကစၢ်ယွၤတဲအီၤမး တဲတၢ်ဃံအကွဲတဖၣ်အံၤလၢ ဝံအကျိာ်, ဒီးကဘၣ်တဲဝဲဒ်လဲၣ်န့ၣ်, တၢ်ဃံအကွဲသ့ၣ်တဖၣ်န့ၣ် ပာ်ဖီၣ်က့ၤသး အလီၢ်ထူၣ်ဘျၣ်သ့ၣ်တဖၣ်န့ၣ် ဝံၤဒီးဖံးအညၣ်, ဒီးဖံးအညၣ်န့ၣ် အဖံဘ့ၣ်တခါန့ၣ် ကးဘၢက့ၤ, အဖံဘ့ၣ်ဝံၤအလီၢ်န့ၣ် သးသမူတအိၣ်ဒံးဘၣ်. တဲကဒီးဝံအကျိာ်သီတဘျီ, သးသမူဝးန့ၢ်က့ၤ. တၢ်တခါအံၤမ့ၢ်တၢ်မနုၤလဲၣ်န့ၣ်, ကစၢ်ဒုးနဲၣ်ဝဲ ဝံယဃ့းစက့လးလၢပှၤအံၣ်စရ့လးဖိသ့ၣ်တဖၣ်န့ၣ် အတၢ်ကူကစီၣ်အဂ့ၢ်အကျိၤ, ပကွၢ်က့ၤလၢ ဝံယဃ့းစက့လးအဆၢဒိၣ် 37 အဆၢဖိ 11 ဖဲန့ၣ်, ဒီးစံးဘၣ်ယၤ တဲယၤန့ၣ်, ပှၤကညီဖိခွါဧၢ, တၢ်ဃံအကွဲအံၤ မ့ၢ်အံၣ်စရ့လးအပှၤဟံၣ်ဖိခဲလၢာ်လီၤ တဲယၤန့ၣ်. ကွၢ်ကွၢ်, စံးဝဲ, ပဃံပကွဲဃ့ထီကွံာ်လံ, ဒီးပတၢ်မုၢ်လၢ်ဟါမၢ်လံ, တၢ်ဒီၣ်တဲာ်ကွံာ်ပှၤလီၤ. တဲဝဲဒ်န့ၣ် အခီပညီန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် အတၢ်တူၢ်ဘၣ်တခါအံၤန့ၣ် နးမး. ပကထံၣ်ဘၣ်လၢ စီၤပၤယဃိယၤခံး, ယဃိယၤခံးအစိၤခါ ကဘၣ်လၢ BC 597 ဖဲန့ၣ် ဘၣ်တၢ်စိာ်ထီၣ်ကွံာ်အီၤဆူ ဘၤဘူၤလိၣ်အပူၤ လၢစီၤပၤနဘူၤခၣ်နံစၢ်, ပကကွၢ်က့ၤ အတၢ်စံၣ်စိၤတဲစိၤတစဲးဖိနီၤ လၢအဝဲန့ၣ် ခံကွဲးနီၣ်တၢ်ဖဲန့ၣ်နီၤ, ပကထံၣ်ဘၣ်လၢခံကွဲးနီၣ်တၢ်ဆၢဒိၣ် အဝဲ ခံကွဲးနီၣ်တၢ်ဆၢဒိၣ် 36 ဖဲန့ၣ်နီၤ, ပကထံၣ်ဘၣ်လၢ စီၤပၤယဃိယၤခံးန့ၣ် အဝဲ အိၣ်မူလၢ ကစၢ်ယွၤအမဲာ်ညါန့ၣ် မၤတၢ်အၢတၢ်သီနးမး. ပကွၢ်က့ၤလၢ အဆၢဖိ ခံကွဲးနီၣ်တၢ်အဆၢဒိၣ် 36 အဆၢဖိ 14 ဖဲန့ၣ် ပှၤဂီၢ်မုၢ်ခဲလၢာ် မၤကမၣ်ထွဲ အတၢ်သးဘၣ်အၢအခံ, မၤကမၣ်ထွဲဝဲ စီၤပၤအခံန့ၣ် အါအါကလဲာ် အဝဲတဲဝဲဒ်န့ၣ်, တုၤဒၣ်လဲာ်လၢအဝဲတဲလၢ မၤတၢ်အၢန့ၣ် မၤကမၣ်တၢ်တုၤလၢယွၤအဟံၣ် လၢအပာ်စီဆှံအီၤလၢယရူၤၡလ့ၣ်ပူၤ အဝဲတဲဝဲဒ်န့ၣ်, အဃိန့ၣ်န့ၣ် မၤကမၣ်တၢ် မၤဘၣ် ဒီးမၤဘၣ်အၢယွၤအဟံၣ် အဝဲတဲဝဲဒ်န့ၣ်, ဒီးတၢ်မၤဘၣ်အၢယွၤအဟံၣ်တခါန့ၣ်န့ၣ် မ့ၢ်ဆိကမိၣ်ဒီးဆိကမိၣ်ဘၣ်လီၤမ့ၢ်နီၤ, နာ်က့ဒီးလၢအသ့စ့န့ၣ်န့ၣ် အဝဲမၤဘၣ်အၢကျဲဒ်လဲၣ်တခါဒီး အဝဲသ့ၣ် အတၢ်စံၣ်စိၤတဲစိၤလၢ မိၢ်ပၢ်ကၠီၤခါန့ၣ် အကီဝဲကအိၣ်ဝဲဒၣ်မ့ၢ်နီၤ, နာ်က့ဒီးပတဲဝဲလၢ ပကတဲလၢအဖုၣ်လၢ တၢ်မၤဘၣ်အၢ ကစၢ်ယွၤ အတၢ်လုၢ်ဟံၣ်စီဆှံန့ၣ် အပတီၢ်တခါန့ၣ်န့ၣ် ပဆိကမိၣ်ယိယိ ထမဒါဒီးဆိကမိၣ်ဘၣ်လီၤနီၤ, ဒီး တၢ်ပတီၢ်လၢ အဝဲမၤတၢ်အၢလၢကစၢ်ယွၤအမဲာ်ညါဒီး ပှၤဂီၢ်မုၢ်သ့ၣ်တဖၣ်န့ၣ် အပှၤကလုာ်သ့ၣ်တဖၣ်န့ၣ် ပိာ်အခံမၤဘၣ်အၢစ့ၢ်ကီးကစၢ်ယွၤ မၤတၢ်အၢလၢကစၢ်ယွၤအမဲာ်ညါ ဒီးတၢ်တခါအံၤန့ၣ် ဒ်သိးအဝဲသ့ၣ် ကပီၤယၢ်လၢ်က့ၤအသးအဂီၢ်န့ၣ် ကစၢ်ယွၤမၢလီၤလၢအကလုၢ်သ့ၣ်တဖၣ်, ကစၢ်ယွၤမၢလီၤလၢ ဝံသ့ၣ်တဖၣ် လံာ်စီဆှံတဲဝဲဒ်န့ၣ်, လၢအဆၢဖိ 16 ဖဲန့ၣ်, သနာ်က့ဒီးအဝဲသ့ၣ် အဝဲဒၣ်တကနၣ်ဘၣ်, တကနၣ်ဘၣ်တကးဘၣ်န့ၣ်န့ၣ် ပှၤလုၢ်တၢ်အဒိၣ် ပှၤခိၣ်ပှၤနၢ်သ့ၣ်တဖၣ်န့ၣ် ပိာ်အခံ ဒီး ဝံသ့ၣ်တဖၣ်န့ၣ်တဲအီၤ, ပှၤလၢအပျံၤယွၤသ့ၣ်တဖၣ်န့ၣ်တဲအီၤန့ၣ်, အဝဲတဲအၢဃုာ်ခံက့ၤဝံသ့ၣ်တဖၣ်တဲဝဲန့ၣ်, တကနၣ်ဘၣ်ဝံသ့ၣ်တဖၣ်, တကနၣ်ဝဲပှၤခိၣ်ပှၤနၢ်လၢအပျံၤယွၤသ့ၣ်တဖၣ်အတၢ်ကတိၤသ့ၣ်တဖၣ်ဘၣ်ဒီး, လၢခံကတၢၢ်န့ၣ် လံာ်စီဆှံတဲလၢ မၤတၢ်အၢဒုၣ်ဒၣ်လဲာ်ယွၤအသးထီၣ်ဘၣ်အဝဲသ့ၣ်ဒီး, တၢ်မၤဘျါက့ၤအီၤတအိၣ်လၢၤဘၣ် တဲန့ၣ်, မ့ၢ်န့ၣ်ဒီး ပကကွၢ်နီၤ, အမၤတၢ်အၢတခါဝံၤအလီၢ်ခံန့ၣ် တၢ်ပိာ်ထွဲထီၣ်အခံမ့ၢ်တၢ်မနုၤလဲၣ်န့ၣ် ပကကွၢ်နီၤ, အဆၢဖိ 17 ဖဲန့ၣ်, 18, 19 တုၤလၢ 20 ဖဲန့ၣ်နီၤ, အဝဲတဲဝဲဒ်လဲၣ်န့ၣ်, ကစၢ်ယွၤ ဒုးဟဲထီဒါအဝဲသ့ၣ်လၢ ပှၤက့ၤစ့ဖိအစီၤပၤ ဒီးပှၤမၤန့ၢ်အီၤဒီးပှၤကၠီၣ်ထီၣ်က့ၤဝဲ, ပှၤမၤသံဝဲပှၤပိာ်သခွါသ့ၣ်တဖၣ်န့ၣ်, ပှၤမုၢ်လၢ်ဘိသ့ၣ်တဖၣ်န့ၣ်, ပှၤသးပှၢ်သ့ၣ်လၢပှၤသးပှၢ်အဘျီၣ်သကူၣ်သ့ၣ်တဖၣ်ယၤန့ၣ် ပှၤမၤသံခဲလၢာ်တဲ, ဒီးပှၤလၢအပူၤဖျဲးဒီးနးသ့ၣ်တဖၣ်န့ၣ်, ပှၤလၢအပူၤဖျဲးနးအိၣ်ဘီအိၣ်သ့ၣ်တဖၣ်န့ၣ်န့ၣ်, တၢ်ကၠီၣ်ထီၣ်လၢ ဘၤဘူလိၣ်ပူၤ တကးဘၣ်န့ၣ် ပှၤစုထီၣ်ကွံာ် အဝဲယရူၤၡလ့ၣ်အခိၣ်ဒူ ဒီးအနူၢ်အစီၤသ့ၣ်တဖၣ်, ဒီးမၤဟးဂီၤကွံာ်ခဲလၢာ်, တကးဘၣ်န့ၣ် ပှၤကၠီၣ်ထီၣ်ကွံာ် အဝဲစီၤပၤအတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ပဒိၣ်ပပှၢ်ဖးဒိၣ်အတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဘၤဘူလိၣ်ခဲလၢာ်လီၤ. အဘျီန့ၣ် အဝဲသ့ၣ်ကဘၣ်ကဲကုၢ်မ့ၢ်နီၤ, တုၤလၢ ကဘၣ်ကဲကုၢ် တုၤလၢ ပၤရၤစီၤပၤကိရ့ၣ် အကၠီၤခါဒံး, မ့ၢ်န့ၣ်န့ၣ် တၢ်ကီတၢ်ခဲ လၢနကဘၣ်ကဲကုၢ်လၢ ပှၤဂၤ ပှၤထံပှၤကီၢ် ညီ တၢ်လၢ ပကဲကုၢ်လံန့ၣ် ဖဲပှၤကမၤတၢ်န့ၣ်, ဖဲပှၤကမၢတၢ်န့ၣ်, နမၤခဲလၢာ်မ့ၢ်နီၤ. အဝဲအတၢ်ကီတၢ်ခဲတခါန့ၣ် အပတီၢ်အိၣ်ထဲလဲၣ်ညါန့ၣ်န့ၣ် ကစၢ်ဒုးထံၣ်ဝဲ ဝံယဃ့းစက့လးဖဲအံၤန့ၣ်, ကစၢ်တဲဘၣ်ဝံယဃ့းစက့လးဖဲအံၤန့ၣ်, တၢ်ကီတၢ်ခဲအပတီၢ်န့ၣ် နးမး, ဒ်လဲၣ် အဝဲတဲဝဲလၢ အဃံအကွဲအံၤန့ၣ်, တၢ်ဃံတၢ်ကွဲဃ့ထီလီၤလံတဲ, ဒီးလၢတၢ်ဃံတၢ်ကွဲ အသးသမူလၢတအိၣ်တအိၣ်လၢၤဘၣ်. တၢ်ကီတၢ်ခဲတခါအံၤန့ၣ် အဆူၣ်ထဲလဲၣ်ညါလဲၣ်န့ၣ် အသးသမူမး အလီၢ်အိၣ်ဒ်သိးအသးသမူမး တအိၣ်လၢအကစၢ်လီၤလၢၤဘၣ်. အလီၢ်လၢတၢ်ဃံတၢ်ကွဲတခါန့ၣ် အလီၢ်လၢတၢ်ဃံတၢ်ကွဲဃံထီဘၣ်ဒံး. မ့ၢ်န့ၣ် တၢ်ကီတၢ်ခဲ လၢအဝဲသ့ၣ်တုၤဝဲခါအံၤန့ၣ် လၢကိၢ်အလီၢ်န့ၣ် နးထဲလဲၣ်ညါလဲၣ်ညါနီၤ. ပန့ၢ်ဘၣ်တၢ်ဂံၢ်တၢ်ဘါလၢပတၢ်အိၣ်မူဒ်အံၤန့ၣ် ဘၣ်တဘၣ် တၢ်ဆၢကတီၢ်ခဲအံၤန့ၣ် ပတၢ်ကီတၢ်ခဲသ့ၣ်တဖၣ်န့ၣ် တနီၤနီၤ ကလီၤအသးဒ်လၢ တၢ်ကီတၢ်ခဲနးမး, နးတလၢအဃိန့ၣ် အပတီၢ်ကဘၣ်အိၣ်ဒုးဒၣ်လဲာ်လၢအလီၢ်ဂီၤဒ်သိးလၢတၢ်ဃံတၢ်ကွဲဃံထီ သးသမူတအိၣ်လၢအကစၢ်လီၤလၢၤဘၣ်. တၢ်ကိၢ်တၢ်ဂီၤတဖၣ်န့ၣ် နးဒုးဒၣ်လဲာ်အလီၢ်ဂီၤဒ်သိးလၢ တၢ်ဃံတၢ်ကွဲဃံထီန့ၣ် သးသမူတအိၣ်မးတအိၣ်လၢပကစၢ်လီၤလၢၤဘၣ်. ဘၣ်တဘၣ်တနီၤနီၤကကွဲၢ်ညါန့ၣ်မးတကဲး သနာ်က့ဒီး ပမ့ၢ်ဒွးလၢတၢ်ဆၢတၢ်ကတီၢ်န့ၣ် တၢ်ကီတၢ်ခဲလၢ ပှၤဟီၣ်ခိၣ်ဖိသ့ၣ်တဖၣ် တုၤဘၣ်ဝဲန့ၣ် မး တၢ်ကီတၢ်ခဲနးမး တၢ်စံးဆၢတအိၣ်လၢၤဘၣ်မး. တနီၤနီၤန့ၣ် အဝဲသ့ၣ် ဆိကမိၣ်ဝဲလၢ တၢ်ဃံတၢ်ကွဲအံၤ ဟးဂီၤလၢာ်လံ. အသးသမူတအိၣ်ဒၣ် တၢ်ဃံတၢ်ကွဲန့ၣ် အကဲတၢ်ဃံတၢ်ကွဲလၢ အဝဲအဃံထီနးလံမး. မ့ၢ်န့ၣ်ဒီး ပှၤတနီၤနီၤအဝဲသ့ၣ် ကဆိကမိၣ်က့ၤဝဲ တၢ်ဃံတၢ်ကွဲအံၤန့ၣ် ကကဲထီၣ်အသးသမူ တသ့လၢၤဘၣ်. ပတၢ်ကီတၢ်ခဲအံၤဒ် ဟါမၢ်တသ့လၢၤဘၣ်. ပှၤတနီၤကဆိကမိၣ်ဒ်န့ၣ်မ့ၢ်နီၤ. နာ်က့ဒီးဒီပုၢ်ဝဲၢ်သ့ၣ်ဧၢ, တၢ်မုၢ်လၢ်အိၣ်, တၢ်မုၢ်လၢ်အိၣ်, ပတၢ်မုၢ်လၢ်တခါအံၤန့ၣ်န့ၣ် အဝဲန့ၣ် လၢယွၤလၢပဘါအီၤတဂၤအံၤန့ၣ် အဝဲတၢ်မုၢ်လၢ်လၢ နၤဒီးယၤလၢအဟ့ၣ်ပှၤ လၢပကစၢ်ယွၤတဲဝဲ တၢ်မုၢ်လၢ်တခါအံၤန့ၣ် အဝဲ မ့ၢ်တၢ်တခါလၢပှၤလၢအဘူၣ်ထီၣ်ဘါထီၣ်အီၤသ့ၣ်တဖၣ်န့ၣ် ပှၤလၢအနာ်ဝဲလၢတၢ်အဃံန့ၣ် ကဲထီၣ်ဝဲလၢ သးသမူန့ၣ် ဘၣ်မတၤလဲၣ်န့ၣ် ဝံယဃ့စက့လးန့ၣ် ကစၢ်ယွၤတဲအီၤလၢ သးတဲအီၤလၢ တဲဝံအကျိာ် လၢတၢ်ဃံလၢအဃ့အံၤ ကကဲထီၣ်က့ၤသးသမူတခါန့ၣ် နဆိကမိၣ်ဆိကမး, မ့ၢ်ပှၤကညီထးမတၤန့ၣ် နတဲဘူးဧါ, နကတဲဒ်ဧါ, တတဲလၢၤဘၣ်. ဘၣ်မတၤလဲၣ်န့ၣ် နကတဲဝဲဒ်လဲၣ်, တၢ်ဃံဒီး ကကဲထီၣ်က့ၤတၢ်သးသမူဒ်လဲၣ်, တၢ်ဃံလံ ကဲထီၣ်တသ့လၢၤဘၣ်. ဝံယဃ့စက့လးတတဲဒ်န့ၣ်ဘၣ်. ဒ်ကစၢ်ယွၤတဲန့ၣ် တဲတဲဒီးအကဲထီၣ်က့ၤလီၤမ့ၢ်နီၤ. နၤဒီးယၤန့ၣ် ကစၢ်ယွၤမ့ၢ်တဲဘၣ်လၢနတၢ်ကီတၢ်ခဲန့ၣ် မ့ၢ်ဒိၣ်ထဲလဲၣ်, မ့ၢ်မၤသးဒ်သိးလၢတၢ်ဃံန့ၣ် နးမး, အသးသမူ တၢ်မုၢ်လၢ်အသးသမူမးတအိၣ်လၢၤဘၣ်. အမ့ၢ်အိၣ်အပတီၢ်ထဲညါသနာ်က့ဒီး ကစၢ်မ့ၢ်တဲလၢ ယွၤမ့ၢ်တၢ်မုၢ်လၢ်ကစၢ်ယွၤလီၤန့ၣ် ယွၤကဆီတလဲက့ၤနၤလၢ ကပၢန့ၢ်က့ၤနသးသမူလၢနကစၢ်ပူၤလီၤတခါန့ၣ်န့ၣ် နၤဒီးယၤပကဘၣ်နာ်က့ၤနီၤ. ပမ့ၢ်တနာ်လၢတကဲထီၣ်လၢပဂီၢ်ဘၣ်မ့ၢ်နီၤ, ပမ့ၢ်နာ်လၢကဲထီၣ်လၢပဂီၢ်လီၤမ့ၢ်နီၤ. ဝံယဃ့စက့လးနာ်ဝဲဒၣ်ကဲထီၣ်လၢမ့ၢ်နီၤ. အဝဲန့ၣ် အဝဲတဲဝဲ တၢ်ဂ့ၢ်တခါအံၤန့ၣ် အဝဲပကကွၢ်က့ၤလၢ အဝဲ ပှၤအံၣ်စရ့လးဖိသ့ၣ်တဖၣ်န့ၣ် ကစၢ်ယွၤတဲလၢသုတၢ်ကီတၢ်ခဲမ့ၢ်မၤသးဒ် နးနးကလဲာ်သနာ်က့ဒီး သုကဟဲက့ၤဘၣ်က့ၤလၢသု လၢယွၤတၢ်သးကညီၤအဃိ သုကဟဲက့ၤဘၣ်က့ၤလၢသုကစၢ်ထံအကီၢ်, သုကဟဲက့ၤသူၣ်ထီၣ်ဘၣ်က့ၤတၢ်လုၢ်ဟံၣ်နီၤ. အဃိန့ၣ် အဝဲတဲဝဲဖဲအံၤမး လၢကစၢ်ယွၤအဃိလီၤ အဝဲတဲနီၤ. ပကွၢ်ဖဲအံၤနီၤ, အဆၢဖိ 13 ဖဲန့ၣ်နီၤ, ယပှၤဂီၢ်မုၢ်ဧၢ, တုၤယကိးထီၣ်သုသးခိၣ်ပူၤ, ဒီးဒုးဟဲထီၣ်သုလၢသုသးခိၣ်ပူၤဒီး, သုကသ့ၣ်ညါလၢယမ့ၢ်ယွၤလီၤ. ဒီးယကဒုးနုာ်ယသါလၢသုပူၤ, ဒီးယကဒုးမူထီၣ်, ဒီးယကပာ်သုလၢသုကီၢ်ဒၣ်သုဝဲအပူၤလီၤ. ဒီးသုကသ့ၣ်ညါလၢယမ့ၢ်ယၤယွၤအံၤ, ယကတိၤလံတၢ်ဒီး မၤလံတၢ်လံလီၤ. ယွၤစံးဝဲဒၣ်. ကစၢ်ယွၤတဲဝဲ, တဲဘၣ်န့ၢ်ဝဲ ဝံယဃ့းစက့လးလၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် တၢ်ကီတၢ်ခဲမနၤနၤကလဲာ်သနာ်က့ဒီး တၢ်မုၢ်လၢ်ကစၢ်ယွၤန့ၣ် ကဟဲက့ၤပာ်လီၤ ကဟဲက့ၤအူသဖိန့ၢ်က့ၤအသးသမူအသီတဘျီကဒီး, ဒီးအဝဲသ့ၣ် ကဟဲက့ၤဘၣ်က့ၤလၢအကစၢ်ထံအကီၢ်, ဒီးကဟဲက့ၤသူၣ်ခုသးခုသူၣ်ဖှံသးညီဘှီထီၣ်က့ၤတၢ်လုၢ်ဟံၣ် လၢအ့စရၤ, လံာ်အ့စရၤဖဲန့ၣ် တၢ်ဘှီထီၣ်က့ၤတၢ်လုၢ်ဟံၣ်, ဟဲက့ၤဘၣ်လၢအကစၢ်အထံအကီၢ်, အိၣ်မူထီၣ်က့ၤဒ်ပှၤကညီတဂၤအသိးကဒီး, ဒီးလံာ်စီဆှံတဲဝဲလၢ အဝဲန့ၣ် ဝံယၡါယၤ တၢ်ဃံအကွဲသ့ၣ်တဖၣ်, ဒီးတၢ်အဝဲ အထူၣ်ဘျၣ်သ့ၣ်တဖၣ် အညၣ်သ့ၣ်တဖၣ် အဘ့ၣ်သ့ၣ်တဖၣ်ဒီး ဝံၤဒီး တဲက့ၤလၢ ဝံအကျိာ်သီတဘျီန့ၣ် ဒီးသးသမူဝးနုာ်က့ၤဒီးပှၤကညီတဂၤန့ၣ်န့ၣ် အဝဲဆၢထၢၣ်လၢအခီၣ်ဒၣ်ဝဲ, အဝဲတဲဝဲန့ၣ် အဆၢဖိ 10 ဖဲန့ၣ်နီၤ, ဆၢထၢၣ်လၢအခီၣ်ဒီး အကဲထီၣ်ပှၤဂီၢ်မုၢ်ဖးဒိၣ်လီၤ. အဝဲတဲန့ၣ် ဟဲက့ၤဘၣ်က့ၤလၢအကစၢ်ထံအကီၢ်န့ၣ် ကဲထီၣ်ပှၤဂီၢ်မုၢ်ဖးဒိၣ်လီၤ. နၤဒီးယၤပကဟံးန့ၢ်တၢ်ဂံၢ်တၢ်ဘါတခါအံၤ, ယွၤလၢပဘါအီၤတဂၤအံၤန့ၣ် ပမ့ၢ်နၤနၤကလဲာ်, တၢ်မုၢ်လၢ်ပတီၢ်လၢပှၤကညီအမဲာ်ညါန့ၣ် တၢ်မုၢ်လၢ်တအိၣ်လၢၤဘၣ်မး, တၢ်သမူနီတအိၣ်လၢၤဘၣ်န့ၣ် တၢ်ကီတၢ်ခဲတခါနးတလၢန့ၣ်န့ၣ်, နကစံးဆၢဒ်လဲၣ်န့ၣ် စံးဆၢတဘၣ်လၢၤဘၣ်န့ၣ် နကထူၣ်ဖျဲးဝဲ တၢ်ကီတၢ်ခဲဒ်အံၤ, တၢ်ကီတၢ်ခဲတခါအံၤလၢကျဲဒ်လဲၣ်န့ၣ် နဆိကမိၣ်တဘၣ်လၢၤဘၣ်မ့ၢ်နီၤ. နဆိကမိၣ်န့ၣ် ထဲအကီခဲခဲလၢာ်လီၤမး အညီထီၣ်နီတခါလၢၤဘၣ်မ့ၢ်နီၤ. သနာ်က့ဒီး ယွၤလၢအသ့တၢ်လၢာ်လၢအတဲဝဲ ဝံဃ့းစက့လးလၢ မၤကဲထီၣ်က့ၤ တၢ်ဃံတခါအံၤလၢ သးသမူန့ၣ် ယွၤတဂၤအံၤန့ၣ် နတၢ်ကီတၢ်ခဲ ယတၢ်ကီတၢ်ခဲတခါန့ၣ်န့ၣ် မ့ၢ်နးဒ်လဲၣ်ဒ်လဲၣ်ဘၣ် ဘၣ်ဆၣ်န့ၣ်န့ၣ် အဝဲအကစၢ်ဒၣ်ဝဲ, အဝဲအကစၢ်ဒၣ်ဝဲ ကဆီတလဲန့ၢ်က့ၤပှၤလၢ တၢ်မုာ်တၢ်ခုၣ်, တၢ်မုာ်တၢ်ပၢၢ်, တၢ်သူၣ်ခုသးခု သူၣ်ဖှံသးညီ, တၢ်မုၢ်လၢ်, တၢ်မုၢ်လၢ်န့ၣ် အသးသမူကဝးနုာ်က့ၤက့ၤဒီးအသီတဘျီ, တၢ်အဲၣ်တၢ်ကွံန့ၣ် အသးသမူကဝးနုာ်က့ၤဒီးအသီတဘျီန့ၣ် ယွၤလၤကပီၤ အလၤကပီၤကအိၣ်ဖျါထီၣ် လၢ ပှၤလၢစူၢ်က့ၤနာ်က့ၤအီၤသ့ၣ်တဖၣ်န့ၣ် အတၢ်အိၣ်မူပူၤလီၤ. ဒီးအလီၤဆီဝဲဒၣ်ဖဲအံၤတခါန့ၣ် တစဲးဖိ, အလီၤဆီတစဲးဖိဒၣ်မနုၤလဲၣ်န့ၣ် ကစၢ်ယွၤတတဲဝဲ ဝံယဃ့းစက့လးလၢ တၢ်ဃံတခါအံၤန့ၣ် တၢ်ခံသၢကဲထီၣ်သးသမူအတတဲဒ်န့ၣ်ဘၣ်ဒီး အဝဲမၤဝဲတပတီၢ်တပတီၢ်ဒီး မၤဝဲလၢအဃံတခါန့ၣ် ပာ်ဖှိၣ်က့ၤ, ပာ်ဖှိၣ်က့ၤဘျီန့ၣ် အထူၣ်ဘျၣ်သ့ၣ်တဖၣ်, အထူၣ်ဘျၣ်သ့ၣ်တဖၣ်ဘျီန့ၣ် အဝဲအဖံးအညၣ်သ့ၣ်တဖၣ်, အဖံးအညၣ်သ့ၣ်တဖၣ်ဘျီန့ၣ် အဝဲ အဘ့ၣ်, အဘ့ၣ်အဘျီန့ၣ် လၢခံကတၢၢ်တဲကဒီးလၢ ဝံအကျိာ်သီတဘျီဒီး သးဝးနုာ်က့ၤ, သးဟဲနုာ်က့ၤလၢအပူၤန့ၣ် ဒီးဆၢထၢၣ်အခီၣ် လၢဒ်ပှၤဂီၢ်မုၢ်ဖးဒိၣ်တခါန့ၣ် ကစၢ်ယွၤန့ၣ်အမၤတၢ်လၢအပတီၢ်ပတီၢ်နီၤ, မၤတၢ်တခါဝံၤတခါ, ပတီၢ်တခါဝံၤတခါ, တခါဝံၤတခါဒ်န့ၣ်လီၤ. တဘျီတခီၣ်ပဝဲပှၤကညီသ့ၣ်တဖၣ်န့ၣ် ပတၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ်န့ၣ် ပဘၣ်သးမၢအဟါမၢ်တၢခံသၢ, တဘျီဃီကဘၣ်ဟါမၢ်လီၤ. တဘၣ်သးဒုးဝဲနီတစဲးဘၣ်. ဒီးဒ်သိးလၢ ပှၤကညီတဲလၢ ပခူၣ်ထံပူၤခဲအံၤ ပဘၣ်သးအီထံဆံးခဲအံၤတခါန့ၣ်န့ၣ်, အခါန့ၣ်တမ့ၢ်ယဘၣ်. ဘၣ်မနုၤလဲၣ် ပထံၣ်ဘၣ်ဝဲ ကစၢ်ယွၤမၤတၢ်ပဒီပဒီပဒီအံၤန့ၣ် ပနၢ်ပၢၢ်သ့ဝဲဒ်လဲၣ်န့ၣ်, ပကစၢ်လၢပဘါအီၤတဂၤအံၤန့ၣ်, တၢ်ကီတၢ်ခဲလၢအဘၣ်ပှၤသ့ၣ်တဖၣ်အံၤန့ၣ်, အမၤဘျါန့ၢ်ပှၤလၢ တပတီၢ်ဝံၤတပတီၢ်, တပတီၢ်ဝံၤတပတီၢ်, အိၣ်တမံၤမံၤဒီးမ့ၢ်နၤဒီး ပကဘၣ်နာ်န့ၢ်ဝဲလၢကစၢ်ယွၤအတၢ်မၤဘျါန့ၢ်ပှၤတခါအံၤ, ပကဘၣ်နာ်ဝဲဒ်လဲၣ်န့ၣ်, တၢ်ဃံတခါအံၤန့ၣ် တပတီၢ်ဝံၤတပတီၢ်န့ၣ် ကဲထီၣ်သးသမူလီၤတခါန့ၣ် နဘၣ်နာ်ဝဲ, နတဘၣ်နာ်လၢ တၢ်ဃံတခါအံၤန့ၣ် ကဲထီၣ်သးသမူတသ့လၢၤဘၣ်တခါန့ၣ် နမ့ၢ်နာ်ယါန့ၣ်အဘျီန့ၣ် အဝဲတၢ်ကီတၢ်ခဲလီၤ. နမ့ၢ်နာ်ယါန့ၣ် အကဲထီၣ်တသ့လၢၤဘၣ်မး, ဘၣ်မတၤလဲၣ်န့ၣ်, လံာ်စီဆှံတဲလၢပတၢ်နာ်န့ၣ်မၤဘျါပကစၢ်လံမး, လၢပတၢ်နာ်န့ၣ်မၤဘျါပကစၢ်လီၤ. ပတၢ်နာ်ပတီၢ်အိၣ်ထဲညါဖီခိၣ်ဒီးမၤဘျါပကစၢ်လီၤမး. အဃိန့ၣ်ဒီး ဒီပုၢ်ဝဲၢ်သ့ၣ်ဧၢ, နၤဒီးယၤ တၢ်ကီတၢ်ခဲ မ့ၢ်အိၣ်သနာ်က့ဒီး တဘၣ်သးစဲတၢ်ကီတၢ်ခဲသ့ၣ်တဖၣ်ဘၣ်. တဘၣ်သးစဲတၢ်မၤသးလီၤခိၣ်သ့ၣ်တဖၣ်, ပသးစဲသနာ်က့ဒီး အခီပညီတအိၣ်နီတမံၤဒီး ဒီပုၢ်ဝဲၢ်သ့ၣ်ဧၢ, ပကဘၣ်လဲၤတၢ်လၢကစၢ်ယွၤအဂံၢ်ဘါအဖီခိၣ်ဃီ, ပကဘၣ်လဲၤတၢ်လၢပှၤလၢအသ့တၢ်လၢာ်တဂၤန့ၣ်, ဒိးသန့ၤနသးလၢပှၤလၢအသ့တၢ်လၢာ်န့ၣ်, ယဒိးသန့ၤသးလၢပှၤလၢအသ့တၢ်လၢာ်တဂၤန့ၣ် အဖီခိၣ်န့ၣ် ပကမၤနၢၤတၢ်လီၤ. ပတမၤနၢၤတၢ်တသ့ဘၣ်. ဘၣ်မၤနၢၤဘၣ်န့ၣ် ယွၤလၢအသ့တၢ်လၢာ် အမၤနၢၤတၢ်ခဲလၢာ်အဃိဒီး ပဘၣ်မၤနၢၤတၢ်လီၤမ့ၢ်နီၤ. အဃိန့ၣ် ပတၢ်မုၢ်လၢ်အိၣ်ထဲတခါလၢ အဝဲစီၤပၤတတဲဝဲတၢ်ကတိၤတခါလၢ ထါစံးပတြၢၤ 30 န့ၣ် အဝဲတဲ, မ်အံၣ်စရ့လး မ်ပှၤအံၣ်စရ့လးဖိမုၢ်လၢ်တၢ်လၢယွၤတက့ၢ်. အဂ့ၢ်ဒ်အံၤ, တၢ်ဘျုးတၢ်ဖှိၣ်ဒီးတၢ်အုၣ်တၢ်ခီၣ်အလၢအပှဲၤအိၣ်ဒီးအီၤလီၤ. အံၣ်စရ့လး မုၢ်လၢ်တၢ်လၢယွၤဒီး နၤဒီးယၤန့ၣ် ယွၤလၢအတဆီတလဲသးနီတဘျီဘၣ်န့ၣ် ပမုၢ်လၢ်တၢ်လၢယွၤသ့ယဲၢ်မ့ၢ်နီၤ. အံၣ်စရ့လးအစိၤခါ ကစၢ်ယွၤမ့ၢ်မၤကဲထီၣ်ဝဲ တၢ်ဃံလၢသးသမူန့ၣ် နၤဒီးယၤပစိၤခါန့ၣ် ပှၤလၢအတဆီတလဲသးနီတဂၤဘၣ် ကစၢ်ယွၤလၢပဘါတဂၤအံၤန့ၣ် အဝဲန့ၣ် တၢ်နးတၢ်ဖှီၣ်တၢ်ကီတၢ်ခဲနးသနာ်က့ဒီး အကဆီတလဲန့ၢ်က့ၤပှၤလၢတၢ်မုာ်တၢ်ပၢၢ်တခါန့ၣ်န့ၣ် ပဘၣ်နာ်က့ၤနီၤ. ပနာ်လံန့ၣ်န့ၣ် တၢ်အိၣ်မူန့ၣ် ပသ့ၣ်ညါလၢတၢ်ဘျုးတၢ်ဖှိၣ် တၢ်အုၣ်တၢ်ခီၣ်န့ၣ် အလၢပှဲၤအိၣ်လၢအဝဲအိၣ်လီၤမး. တၢ်ဘျုးတၢ်ဖှိၣ်လၢပှၤကညီလီၤဘၣ်ကွၢ်ဒဲးန့ၣ် တၢ်အုၣ်တၢ်ခီၣ်လၢပကပူၤဖျဲးဒီးတၢ်ကီတၢ်ခဲတၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ်န့ၣ် အအိၣ်လၢအဝဲအိၣ်လီၤမး. အတအိၣ်လၢပှၤကညီအိၣ်ဒီးနီတဂၤဘၣ်. အဃိဒီး မုၢ်လၢ်တၢ်လၢအဝဲအိၣ် မ်ယွၤဆိၣ်ဂ့ၤဆိၣ်ဝါ ဒီပုၢ်ဒီဝဲၢ်လၢအဒိကနၣ်တၢ်ကိးဂၤဒဲးတက့ၢ်. တၢ်ဘျုး.